ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအ့ဖြ့ၣ်ထီၣ်အသီ 10 နီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ တဲဘၣ်တၢ်ကစီၣ်အခိၣ်တီအိၣ်ဝဲဒၣ်တထံၣ်လီၤနီၤ. ဒီးတၢ်ကစီၣ်န့ၣ်အိၣ်ဒၣ်ဃီနီၤ. ဘၣ်ဆၣ်သနာ်က့န့ၣ် တၢ်ကစီၣ်န့ၣ် ယမ့ၢ်တဲထီၣ်န့ၣ် ယအးလီၤတၢ်ဂီၤမူတန့ၢ်ဘၣ်နီၤ ခီဖျိလၢမုၢ်လီၤပံာ်ဒီး internet အိၣ်လၢပှဲၤဘၣ်နီၤ. တၢ်ကစီၣ်န့ၣ်မ့ၢ်လၢ သုးခိၣ်ဒးဘီတၢ်ကစီၣ်နီၤ. သုးခိၣ်ဒးဘီဃ့ထီၣ်ဝဲတၢ်မၤစၢၤတၢ်ကစီၣ်မးနီၤ. တဲဝဲတၢ်မၤနၢၤဖီတၢၣ်ကတုၤအဂီၢ်နီၤ လိၣ်ဘၣ်ကမျၢၢ်ထံဖိကီၢ်ဖိအတၢ်ဆီၣ်ထွဲမၤစၢၤအဂ့ၢ်နီၤ သုးခိၣ်ဒးဘီစံးဝဲနီၤ. ဒ်သိးသုးမီၤစိရိၤကလီၤပှီၢ်ကွံာ်ဒီးနီၤ တၢ်မၤနၢၤဖီတၢၣ်ကတုၤချ့ချ့အဂီၢ် ခါဆူညါပလိၣ်ဘၣ်ဝဲဒၣ်ကီၢ်ပူၤကီၢ်ချၢနီၤ ကမျၢၢ်အတၢ်ဆီၣ်ထွဲမၤစၢၤသ့ၣ်တဖၣ်အဂ့ၢ်န့ၣ် သုးက့ 6 သုးက့ဘံၣ်ဘၢသုးကျိၤခိၣ်လၢအမ့ၢ်စ့ၢ်ကီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ခီဘရၤသုးကျိၤခိၣ် သုးခိၣ်ဒးဘီစံးဝဲန့ၣ်လီၤ. ဒ်သိး ပကပူၤဖျဲးထီၣ်လၢကုၢ်ပူၤနီၤ ဒီး ပကန့ၢ်က့ၤပထံပကီၢ် ပတၢ်သဘျ့အဂီၢ်န့ၣ် မူဒါအိၣ်ဝဲဒၣ်လၢ ပှၤကိးဂၤဒဲးအစုပူၤဒီး ခါဆူညါပလိၣ်ဘၣ်စ့ၢ်ကီး ဝဲဒၣ်ကမျၢၢ်ထံဖိကီၢ်ဖိအတၢ်ဆီၣ်ထွဲမၤစၢၤတကးဒံးဘၣ်နီၤ ဒ်န့ၣ်အသိး တၢ်မၤနၢၤလၢပမၤနၢၤအီၤသ့ၣ်တဖၣ်အံၤန့ၣ် ခီဖျိလၢကမျၢၢ်အတၢ်ဆီၣ်ထွဲမၤစၢၤပှၤအဃိလီၤအဂ့ၢ်န့ၣ် ပထံၣ်ဘၣ်လၢ သုးခိၣ်ဒးဘီစံးဘၣ်ဝဲဒၣ် စံးဝဲဒၣ်န့ၣ် ယမ့ၢ်ကညီန့ၣ်လီၤ. တၢ်ခဲလၢာ်တၢ်မၤနၢၤကန့ၢ်ကသ့အဂီၢ်န့ၣ်ဒုနီၤ မ့ၢ်ဒၣ်လၢကမျၢၢ်လီၤ. ကမျၢၢ်တၢ်ကွၢ်ထွဲပှၤ တၢ်ဆီၣ်ထွဲမၤစၢၤပှၤ မ့ၢ်တအိၣ်ဘၣ်န့ၣ် လၢပတၢ်ပညိၣ်အိၣ်အဖီတၢၢ်အသိး ဒုနီၤ ကလဲၤအဂီၢ်န့ၣ် တၢ်ကီတၢ်ခဲအိၣ်ဒီဒူၣ် အဃိန့ၣ် ပဘၣ်ပာ်ဂံၢ်ပာ်ဘါဝဲဒၣ်ကမျၢၢ် ဘၣ်ပာ်မိၢ်ပာ်ပၢ်လၢကမျၢၢ်လီၤနီၤ. ခဲအံၤန့ၣ် ပဝဲဒၣ် ဒုနီၤ ပလဲၤဝဲဒၣ်ဒုးယၤဂ့ၢ်ဝီတဆီဘၣ်တဆီ ပတၢ်မၤနၢၤအိၣ်သ့ၣ်တဖၣ်အံၤန့ၣ် တမ့ၢ်ထဲ ပမ့ၢ်တဲန့ၣ်န့ၣ် ခီဖျိလၢ ကမျၢၢ်လီၤနီၤ. ကမျၢၢ်အတၢ်ဆီၣ်ထွဲမၤစၢၤပှၤ အတၢ်နာ်အီၣ်ပှၤအဃိန့ၣ်န့ၣ် ပလဲၤသ့က့ၤသ့ ပမၤသ့အဃိန့ၣ် ပမ့ၢ်က့ၤကွၢ်ကဒါနၤ ပတၢ်ဟူးတၢ်ဂဲၤဒီးကမျၢၢ်တၢ်ဆီၣ်ထွဲန့ၣ် ပတၢ်ဟူးတၢ်ဂဲၤန့ၣ် လဲၤဝဲသးလၢအဂ့ၢ်အဝီမးနီၤ အဂ့ၢ်န့ၣ် စံးဝဲန့ၣ်လီၤနီၤ. တကးဒံးဘၣ်နၤ ခီဖျိလၢထံရူၢ်ကီၢ်သဲး တၢ်ပၢၢ်ဆၢသနူဒီး တၢ်ထံၣ်တဒ်သိးလိာ်သးဘၣ်အဃိ ထံၣ်ဘၣ်လၢကီၢ်ပူၤကီၢ်ချၢကမျၢၢ်တနီၤ တဲအါလိာ်သးကဒဲကဒဲဒီးနီၤ လၢတၢ်အံၤအဖီခိၣ်န့ၣ် ဘၣ်ဒိဝဲဒၣ်ပသူၣ်ပသးဒိၣ်မးအဂ့ၢ်န့ၣ် ခီဘရၤသုးကျိၤခိၣ်သုးခိၣ်ဒးဘီစံးအါထီၣ်ဝဲဒၣ်န့ၣ်လီၤ. တဘျီတခီၣ်နီၤ ပအိၣ်လၢတၢ်ဒုးပျီပူၤ ပဒုးဒီးဒုၣ်ဒါထဲလဲၣ်ထဲလဲၣ်ဂ့ၤ ဘၣ်ဆၣ်နၤ ပတလီၤဘှံးဘၣ်နၤ ပဘၣ်ဟ့ၣ်လီၤပသးသမူ ယမ့ၢ်တဲန့ၣ်နၤ ယဘၣ်ဒိအိၣ်ယဲၢ်ဘျီလံနီၤ ပကသံအိၣ်အဘျီတစှၤလံဘၣ်. ဘၣ်ဆၣ်နီၤ ယသးသဟီၣ်တဘၣ်ဒိသးတဆံးနီတဘျီဘၣ်. တခီတဘျီ ယထံၣ်ဘၣ်လၢယပှၤကလုာ်အ့ၣ်လိာ်သးလၢကီၢ်ပူၤကီၢ်ချၢလၢတၢ်ပၢၢ်ဆၢသနူအဃိနီၤ တၢ်ထံၣ်တဒ်သိးဘၣ်တဲဆါလိာ်သး တဲအါလိာ်သးတၢ်သ့ၣ်တဖၣ်န့ၣ်နၤ ဘၣ်ဒိပသူၣ်ပသးရၤမး ဘၣ်ဆၣ်နၤ ဘၣ်ဒိ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မ့ၢ်န့ၣ်နၤ ပအၢၣ်လီၤပသးလၢ ကျဲတဘိအံၤ ပကပိာ်လၢအကတၢၢ် ပကမၤန့ၢ်ပထံပကီၢ်တၢ်သဘျ့လၢ sorry ကွၢ်နၤ တၢ်ကူၣ်အီၣ်ယၤပှၤတလၢနၤ ပထံပကီၢ်တၢ်သဘျ့လၢ အန့ၣ် ပအၢၣ်လီၤပသးတုၤလီၤတီၤလီၤအဃိန့ၣ်နၤ ပလဲၤဝဲကျဲတုၤလၢအဆၢကတီၢ်ဝဲအံၤလီၤအဂ့ၢ်န့ၣ် စံးဝဲဒၣ်န့ၣ်လီၤ. စးထီၣ်ဖဲအပူၤကွံာ်လါမၤရှး 7 သီအနံၤန့ၣ်နၤ ခီဘရၤသုးကျိၤသုးပာ်ဖှိၣ် ဒီးပယီၤသုးကီၣ်ကးဘၢၣ်စၢၤတၢ်ခးလိာ်သးကဲထီၣ်ဝဲဒၣ်ဖဲ မၠၣ်ဝတံၤ သင်္ကန်းညီနောင် 355 သုးရ့ၣ်တၢ်လီၢ်ဒီး တုၤလၢခဲအံၤန့ၣ် တၢ်ဒုးကဲထီၣ်တၢ်ဆၢကတီၢ်ကအိၣ်တလါဃၣ်ဃၣ်လံဒီး လၢတၢ်တလါကတီၢ်ကိးပူၤန့ၣ် မၤန့ၢ်ဝဲဒၣ်ကျိချံပှၤသၣ်လၢအဒုၣ်ဒါအိၣ်ဝဲဒၣ်အါမးအဂ့ၢ်န့ၣ်နၤ သုးခိၣ်ဒးဘီစံးဝဲန့ၣ်လီၤ. ဖဲတၢ်ဒုးကဲထီၣ်လၢသင်္ကန်းညီနောင် တၢ်လီၢ်လၢခံခီခံကပၤအဘၢၣ်စၢၤအံၤန့ၣ် အတီၢ်ပူၤန့ၣ် ခီဖျိပယီၤသုးအံၤခးလီၤဝဲဒၣ်ကျိဖးဒိၣ်နီၤ ကဘီယူၤစ့ၢ်ကီးဟဲခးလီၤတၢ် တပယူာ်ဃီအဃိ ပှၤကမျၢၢ်လၢအိၣ်ဘူးဖဲတၢ်ခိၣ်တၢ်ဃၢၤ ဖဲန့ၣ်သ့ၣ်တဖၣ်နီၤ အဟံၣ်အဃီဟးဂီၤဒီး ကမျၢၢ်စ့ၢ်ကီး ဘၣ်ဃ့ၢ်ထီၣ်ဝဲဒၣ်အါမးတုၤလၢခဲအံၤန့ၣ်လီၤ. ဒီးဒ်န့ၣ်အသိး စးထီၣ်ဖဲတၢ်ပၢၢ်ဆၢသုးပာ်ဖှိၣ်ထီၣ်မၤန့ၢ်ဝဲဒၣ် မြဝတီ ဝ့ၢ်ဃၢၤ သင်္ဃန်းညီနောင် ပယီၤသုးတၢ်လီၢ်တဖျၢၣ်ဝံၤတဖျၢၣ် ကဲထီၣ်ဝံၤအလီၢ်ခံန့ၣ်နီၤ တၢ်ဒုးအံၤ ခိးဃီၤဝဲဒၣ်ဆူ မြဝတီ ဝ့ၢ်ပူၤဒီးနီၤ တုၤလၢခဲအံၤန့ၣ် တၢ်ဒုးကဲထီၣ်ဝဲဒၣ်လၢခံအီၣ်ခံပၤ အဘၢၣ်စၢၤဒီးခီဖျိပယီၤသုးအံၤသူဝဲ ကဘီယူၤသူဝဲ drone ခးလီၤဝဲဒၣ်ကျိဖးဒိၣ်တပယူာ်ဃီတုၤလၢခဲအံၤအဃိန့ၣ် ခဲအံၤန့ၣ် ပှၤကမျၢၢ်ဘၣ်ဃ့ၢ်ထီၣ်သုးလီၢ်သုးကျဲအါအါဂီၢ်ဂီၢ်န့ၣ် သ့ၣ်ညါဘၣ်န့ၣ်လီၤ. သုးဟံးန့ၢ်တၢ်စိတၢ်ကမီၤဝံၤလီၢ်ခံလၢကီၢ်ပယီၤထံကီၢ် ဒီတဘ့ၣ်အပူၤ ဒုးယၤတၢ်သဘံၣ်သဘုၣ်အိၣ်ထီၣ်ဝဲဒၣ်လၢ ကလုာ်ဒူၣ်ဖီၣ်စုကဝဲၤ တၢ်ပၢၢ်ဆၢကရူၢ်ဒီးသုးကီၣ်ကးအပှၤဘၢၣ်စၢၤအိၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်ဒီးနီၤ ဒ်န့ၣ်အသိး လၢတၢ်သဘံၣ်သဘုၣ်အံၤအဃိ ကမျၢၢ်ထံဖိကီၢ်ဖိဘၣ်ကွၢ်ဆၢၣ်မဲာ်ဝဲတၢ်ကီတၢ်ခဲ တၢ်သံတၢ်ပှၢ်တကးဒံးဘၣ် ဘၣ်ဃ့ၢ်မှံဟးဖျိးတုၤလၢခဲအံၤတစုအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲဒၣ်သုးခိၣ်ဒီးပှၤတၢ်ပာ်ဖျါမးနီၤ တၢ်ပာ်ဖျါဃ့ထီၣ်ဝဲတၢ်မၤစၢၤလၢ ဝဲဒၣ်ပကညီဖိလၢထံလီၢ်ကီၢ်ပူၤ ထံချၢကီၢ်ချၢဂ့ၤနီၤ အဃ့တၢ်မၤစၢၤမးနီၤ တၢ်ယံာ်ယံာ်နီၤ ခဲဒၣ်ပထီၣ်သ့ မြဝတီ ဝ့ၢ်ဒီးပသ့ၣ်ညါကိးဂၤမးနီၤ တၢ်နထီၣ်ဝ့ၢ်သ့ဝ့ၢ်ဒီဖျၢၣ်နာ်က့ဒီး တၢ်လၢတၢ်ပှဲၤန့ၣ် အိၣ်တဖျၢၣ်ဘၣ်ဆၣ်နာ်က့န့ၣ် တလၢပှဲၤန့ၣ်မးနီၤ အတၢ်လိၣ်ဘၣ်ယံာ်ယံာ်ဒီး သုးခိၣ်ဒီးပှၤန့ၣ် ကဃ့ထီၣ်တၢ်န့ၣ် တအိၣ်နီတကၠိၤဘၣ် တတဲလၢနီတဘျီဘၣ်နီၤ လၢပူၤတ့ၢ်ဂ့ၤန့ၣ် ခါယထံၣ်ဘၣ်လၢအဆိကတၢၢ်တဘျီ မ့ၢ်လၢအဂၤန့ၣ် အပူၤတ့ၢ်န့ၣ် ဃ့ထီၣ်အိၣ်ကဲန့ၣ် တသ့ၣ်ညါဘၣ်နီၤ ယထံၣ်ဘၣ်တၢ်ကစီၣ်ခါဒီး ယအဲၣ်ဒိးတဲပၠးမိၢ်ပှၢ်သရၣ်သမါလီၤနီၤ. ကန့ၣ်အသိးန့ၣ်နီၤ ပဝဲဒၣ်မိၢ်ပှၢ်သရၣ်သမါနီၤ ပပှၤကလုာ်အိၣ်လၢထံချၢကီၢ်ချၢဂ့ၤ အိၣ်လၢထံလီၢ်ကီၢ်ပူၤ အိၣ်လၢထံဆၢကီၢ်ဆၢဂ့ၤ အိၣ်လၢယိၤကီၢ်ပူၤဂ့ၤနီၤ ပမ့ၢ်ထံၣ်ဘၣ်တၢ်ကစီၣ်ဝဲဒီး ပမ့ၢ်နၢ်ဟူဘၣ်ဒီး ပမ့ၢ်ဃ့ထီၣ်ပှၤဒီး ဖဲပသးအိၣ်န့ၣ် မၤစၢၤသ့သမျးန့ၣ် မၤစၢၤဘၣ်တက့ၢ်နီၤ အဲၣ်ဒိးတဲနီၤ. တၢ်လၢယကံလၢပဂီၢ်နီၤ မြဝတီ ဝ့ၢ်န့ၣ် ဒ်သိးတၢ်ကစီၣ်ပာ်ဖျါ ယကွၢ်လၢ NUG ပဒိၣ်တၢ်ကစီၣ်လၢပယီၤတၢ်ကစီၣ်မးနီၤ ယလူၤကွၢ်တၢ်ကစီၣ်န့ၣ် အါတက့ၢ်ယကွၢ်လၢန့ၣ်တပာ်မးနီၤ. အဝဲသ့ၣ်တဲဒၣ်န့ၣ် ဘၣ်ယၤန့ၣ် အတၢ်လိယ့ၤ ကန့ၣ်အဃိန့ၣ် NUG တၢ်ကစီၣ်န့ၣ်တဲဒၣ် မြဝတီ ဝ့ၢ်န့ၣ် နထီၣ်သ့မ့ၢ်န့ၢ်နီတပှၢ်န့ၣ် လီၤလိာ်ဝဲနထီၣ်သ့န့ၢ်ကီၢ်ပယီၤတဝးလီၤကီးလီၤ. အဘၣ်မနုၤလဲၣ်နီၤ ခဲအံၤန့ၣ် ကီၢ်ပယီၤလၢအတၢ်ကူၣ်လဲၤမၤကၤကျဲသ့ၣ်တဖၣ်န့ၣ် လၢ ရှမ်းမြောက် တကပၤနီၤ လၢယိၤဒိၣ်ကလံၤစိးတကပၤ လၢဝဲဒၣ် လောက်ကိုင် လၢမတၤလၢ ခဲလၢာ်န့ၣ်မးနီၤ ချင်းရွှေဟော် လၢဝဲဒၣ် တၢ်ဘံၣ်အဝဲဒၣ် ပှၤမၤအီၣ်စ့ဝါမုၢ်တကိးတၢ်ဟးဂီၤလံမးနီၤ. အကအိးထီၣ်ဘၣ်ဆၣ်နာ်က့န့ၣ် ပှၤတမၤကူၣ်လဲၤမၤကၤဒိၣ်ဒိၣ်မုၢ်မးနီၤ မၤတဘူၣ်လၢၤဘၣ်နီၤ. တၢ်တဂၢၢ်တကျၢၤဘၣ်န့ၣ် ဒီးလၢကျဲန့ၣ်အိၣ်ဒံးတဘိဒံးလၢဝဲဒၣ် ဆီကီၢ်စဲၣ်တပၤနာ်က့နီၤ ဒီးလၢကဆ့ၣ်ကီၢ်စဲၣ်တပၤန့ၣ်အိၣ်က့ၤမးနီၤ. ကဆ့ၣ်ကီၢ်စဲၣ်ကကဲဘူးဝဲဒၣ်ဒီးတရူးမးနီၤ. လၢဆီကီၢ်စဲၣ်ကကဲဘူးဝဲဒၣ်လၢ India မးနီၤ. ဒီးလၢ ရခၢၣ်ကီၢ်စဲၣ်န့ၣ် ကဲဘူးဝဲလၢ Bangladesh မးနီၤ လၢကီၤလၤသူကီၢ်လဲၤလဲၤလီၤ. တၢ်သ့ၣ်တဖၣ်နာ်က့န့ၣ် အကျဲန့ၣ် အတၢ်တံာ်ကၠီလီၤမး ခဲအံၤန့ၣ် အါကိးဝဲဒၣ်တၢ်ဖိတၢ်လံၤခဲလၢာ်န့ၣ် ဖဲမြဝတီကျဲလီၤနီၤ. အါကိးဝဲခဲလၢာ်န့ၣ် မ့ၢ်တၢ်ကတိၤလၢာ်န့ၣ် ပၢၢ်တုၤလၢကဘီယူၤသိဂ့ၤန့ၣ် ကျိချံပှၤသးဒံးယဲနီၤ. တၢ်မၤန့ၣ် ကျိချံပှၤသးန့ၣ် သိကဘီယူၤဟဲကၠီလီၤန့ၣ် ဖဲယိၤကီၢ်န့ၣ် ပှၤပဲဘၢဝဲလီၤနီၤ. ဒ်သိးကစီၣ်ပှၤတဲန့ၣ်တနီၤနီၤန့ၣ် ပှၤခးတယၤန့ၣ် ဟဲတီကျိချံပှၤသးသ့သ့ဒ်နီၤ. မၤသးဒ်န့ၣ်မးနီၤ. ကန့ၣ် အသူဝဲလၢမြဝတီကျဲတဘိလီၤခဲအံၤန့ၣ် ယန့ၣ် မြဝတီန့ၣ် ပှၤကးတံာ်ဃာ်မ့ၢ်န့ၢ် ပှၤသ့မ့ၢ်န့ၢ်ထီၣ်ဆ့ဆ့ၣ်နီၤလၢ လောက်ကိုင် မးန့ၣ် မ့ၢ်အီၤလၢန့ၣ် အဝဲဒၣ်ဟူးဝဲဂဲၤဝဲန့ၢ်နီတပူၤလၢၤမးနီၤ. ကန့ၣ်တၢ်ယံာ်ကံ အကီၢ်ဖးဒိၣ်ညါဒ်သုးမီၤစိရိၤန့ၣ် ဒီးကန့ၣ်အဃိန့ၣ် အဝဲဒၣ်သုးခိၣ်ဒီးပှၤဃ့ထီၣ်တၢ်ခဲန့ၣ် တၢ်ယံာ်ကံလၢအဂီၢ်ကန့ၣ်အဃိန့ၣ် ယအဲၣ်ဒိးတဲဘၣ်ယပှၤကလုာ်မးနီၤ အိၣ်လၢထံချၢကီၢ်ချၢဂ့ၤ လၢထံလီၢ်ကီၢ်ပူၤဂ့ၤ မ့ၢ်နၢ်ဟူဘၣ်ဒီး ပှၤမၤစၢၤတၢ် ပှၤတူၢ်လိာ်ဝဲဒၣ်သ့တၢ်မၤစၢၤလၢပကမၤစၢၤတၢ်ကရူၢ်ရၢမးနီၤ. သ့ၣ်တဖၣ်မ့ၢ်ဃ့ထီၣ်ဘၣ်ဒီး ဖဲမၤန့ၢ်တမံၤမးနီၤ မ့ၢ်တဲလၢတၢ်သးအိၣ်ဒီး အဝဲဒၣ်တသ့လၢၤဘၣ် တၢ်လၢနမၤတၢ်လၢထံကီၢ်ပှၤကလုာ်အဂီၢ် နမၤတၢ်မၤစၢၤန့ၣ် တၢ်သးအိၣ်န့ၣ်မ့ၢ်တၢ်ဘူၣ်မးနီၤ. မ့မ့ၢ်ပထၢပှၤဒိၣ်န့ၣ် သးမ့ၢ်အိၣ်တဘးခံဘး ထဲန့ၣ်သ့မးနီၤ စေတနာမးန့ၣ် တၢ်လၢစေတနာန့ၣ်ခီန့ၣ် နမၤဘူၣ်နဲ ချၢၣ်သးန့ၢ်နဲချၢၣ်ထူၣ်မး မ့ၢ်တၢ်မၤစၢၤယါတခီန့ၣ် နမၤနဲချၢၣ်သးဒီးန့ၢ်ချၢၣ်ထူၣ်တန့ၢ်ဘၣ်နီၤ. နမၤနဲချၢၣ်သး တ့လီၤ 10 20 တဘးခံဘးဒီး နပှ့ၤထီၣ်န့ၢ်တမံၤဝဲလဲၣ်နီၤ. အစှၤကတၢၢ်ဒီး မ့မ့ၢ်ကီၢ်ကၠီၣ်တဲၣ်အန့ၣ်ဒီး တဲကွၢ်လၢတဂၤတပီၢ်ဘၣ် ယဲၢ်ပီၢ်ယဲၢ်မးနီၤ. မ့ၢ်တအိၣ်ယဲၢ်ပီၢ်န့ၣ်တပီၢ်န့ၣ် ကွဲဖးဒိၣ်လဲၣ်နီၤ. တပီၢ်မ့ၢ်လၢပှၤလၢကီၢ်ချၢဒီး ဖဲမၤဝဲန့ၣ် နမၤဘၣ်ကီၢ်ချၢန့ၣ် မၤဝဲဒီယုၢ်လဲၣ် မၤန့ၣ်မးနီၤ. ကန့ၣ်အဃိန့ၣ် ပအဲၣ်ဒိးတဲလၢပမ့ၢ်ဃ့ထီၣ်ဒီးမၤစၢၤဝဲလၢန့ၣ် ပသုတခွဲးဆါတၢ်ဒုၣ်တၢ်ဆၢဘၣ်နီၤ. ခီဖျိတနီၤနီၤ စ့ၢ်ကီးပာ်ဖျါဝဲခဲမး သုးခိၣ်ဒီးပှၤတဲတၢ်ကစၢ်န့ၣ် ပဝဲဒၣ်န့ၣ် တနီၤနီၤလၢထံဒိၣ်ကီၢ်သဲး အတၢ်ထံၣ်ဒ်သိးန့ၣ် ပက့ၤဝဲကဒဲန့ၣ် ထံၣ်တၢ်ဒ်သိးနီၤ အဲၣ်ဒိးမၤစၢၤလိာ်သးဘၣ်လၢတဖုလၢန့ၣ်တဖုမၤစၢၤ သုအိၣ်ကန့ၣ်တဂ့ၤနီၤ. ခဲအံၤန့ၣ် ဘူးထီၣ်လၢပကန့ၢ်က့ၤဝဲတၢ်သဘျ့ထံကီၢ်လံအဃိန့ၣ် တၢ်မၤစၢၤမ့ၢ်ဟဲန့ၣ် တဘၣ်ခွဲမုၢ်ခွဲဆၢတဂ့ၤနီၤ. မၤစၢၤဘၣ်လၢဆူၣ်ဆူၣ်တဂ့ၤ အဲၣ်ဒိးတဲနီၤ. အဝဲတၢ်ကစီၣ်လၢအရေးကြီးအဃိဒီး ယထံၣ်ဘၣ်ဒီး ယတဲပၠးမိၢ်ပၢ်သရၣ်သမါန့ၣ်လီၤနီၤ. အဝဲမ့ၢ်အရေးတကြီးဘၣ်န့ၣ်ဒ်သိးပတဲန့ၣ် သုးခိၣ်ဒီးဖီၣ်န့ၣ် တဃ့ထီၣ်နၤကၠိတၢ်နါစိၤဘၣ်နီၤ. ခဲအံၤန့ၣ်ဒီး မြဝတီဝ့ၢ်ဒီး မ့ၢ်ထီၣ်သ့န့ၣ်ဒီး ဒ်ညါတန့ၢ်ဒံးဘၣ်. တၢ်ကစီၣ်ဒ်န့ၣ် တနီၤနီၤန့ၣ် တဲလၢန့ၢ်လံ, တနီၤနီၤဟီဒီးတန့ၢ်ဒံးဘၣ်မနီၤ. နတဲလၢန့ၢ်လံ နတဲနါစိၤဒီးတဲသ့ကဘၣ်. နာ်က့ခဲအံၤန့ၣ် ဘၣ်လၢအဝဲ ထီၣ်သ့မး တခိၣ်န့ၣ် ဃ့ဝဲမၢ ဒုးသုးမီၤစိရိၤပာ်လီၤတၢ်စုကဝဲၤ ဒ်သိးလၢအပူၤကွံာ်လၢတသ့ၣ်ညါလီၤဘၣ် အတပာ်လီၤဝဲဘၣ်ဒီး ပှၤတဒူၣ်ကဖးမၤညါနီၤ. တပာ်လီၤဘၣ်ဖဲခါန့ၣ် စ့ၢ်ကီးန့ၣ်ထီၣ်လံနီၤ. ဖဲအပူၤတ့ၢ်န့ၣ် တၢ်မၤလ့လ့ဟဲတီခိၣ်ရိၣ်မဲဟဲထဲစၢၤဘၣ်မနီၤ. ဘၣ်ဆၣ်ခဲအံၤန့ၣ် စိဝ့ၢ်နီၢ်ကစၢ်န့ၣ် ဟဲ control ဝဲဒၣ်တၢ်ဒုးန့ၣ် ဟဲအိၣ်ဝဲဖဲမီၣ်လမၠဲၣ်နီၤ. ဖဲအဆၢကတီၢ်တၢ်စ့ၢ်န့ၣ် ဟဲတၢ်လီၢ်နီၤ. ဟဲဝဲဒၣ်ဒီးအသုး အဝဲဒၣ်ဒုးယၤရဲၣ်ကျဲၤအခိၣ်မနီၤ. ထါစက ဒၣ်စကလီၤထံ ဟဲထီၣ်အိၣ် control န့ၣ် ဘၣ်ဆၣ်နာ်က့ဝဲမဟါန့ၣ် တၢ်ကစီၣ်ပာ်ဖျါမနီၤ ပှၤလၢခးဒီး kamikaze drone သ့ၣ်တဖၣ်န့ၣ် အတၢ်ဘၣ်ဒိကျါန့ၣ် ပၣ်ဃုာ်ဝဲဒၣ် ပၣ်ဃုာ်ဒီးဝဲဒၣ် စိဝ့ၢ်နီၤ ဒီးလၢအခိၣ်ဒိၣ် တၢ်ခိၣ်ဒိၣ်ဃုဂၤန့ၣ် ဘၣ်ကဝၤမနီၤ တၢ်သံသၢဂၤလံ. ဘၣ်တဘၣ်စိဝ့ၢ်န့ၣ်သံ ယကနၣ်တၢ်ကစီၣ်န့ၣ် ပတဲလၢပယီၤတၢ်ကစီၣ်မနီၤ မ့တမ့ၢ်သ့ၣ်နီၣ်ဒ်ကဘၣ် အန့ၣ်ဟးတမ့ၢ်လၢဝဲဒၣ် NUG တၢ်ကစီၣ်မနီၤ တဲဝဲစိဝ့ၢ်န့ၣ် အတၢ်ဘၣ်ဒိဖဲအယီၢ်ဒ့န့ၣ် အယီၢ်ဒ့န့ၣ်ကးလီၤ အတၢ်ကသံလီၤမး အတၢ်မူဂီၢ်လီၤတအိၣ်ဘၣ်. အဝဲဒၣ် တၢ်ကစီၣ်ပာ်ဖျါကဲနီၤတခါဒံး မ့ၢ်အမ့ၢ်တမ့ၢ်သ့ၣ်နီၣ်ဒ်ကဘၣ်နီၤ မ့ၢ်လၢ ပာ်ဖျါဝဲလၢ ပှၤကလီၤတံၢ်လီၤဆဲးန့ၣ်အိၣ်ဒံးဘၣ်မနီၤ. အဝဲမ့ၢ်သံနီၣ်ဒီး တၢ်ဒုးဝဲတၢ် plan ကဘၣ် တဘျီန့ၣ် အကါနၢ်ဟဲထီၣ်မး တၢ်ကစီၣ်တဲလံမနီၤ အကါနၢ်န့ၣ် အိၣ်ဝဲဒၣ်လၢ မီၣ်လမၠဲၣ်ထီၣ်တပီၢ်တၢနီၤ တဲသုးတကျါန့ၣ် သုးတၢ်မၤယဲၢ်ယဲၢ်မနီၤ သုးတၢ်မၤယဲၢ်ယဲၢ်န့ၣ် အိၣ်လၢ ကလီနီၤ အိၣ်လၢယိၤဒိၣ်ကီၢ်စဲၣ်လၢပှၤန့ၣ် ဟဲက့ၤကိးလီၤဝဲ ဟဲက့ၤကိးလီၤဝဲန့ၣ် ဟဲက့ၤမၤထီၣ်ထီၣ်ဒံးဖဲ ဝဲဒၣ်မၠၣ်ဝတံလီၤမနီၤ ထီၣ်က့ၤဝဲဒၣ်သင်္ကန်းညီနောင် သ့ၣ်တၢ်လီၢ်သ့ၣ်တဖၣ်န့ၣ် ပျဲလီၤတၢ်မၤဂၤဂၤနီၤ တၢ်မၤဂၤဂၤ အလူစဲးစးတဒၣ် အ slogan န့ၣ် ပဟ့ၣ်လီၤဘၣ်နီၤ အလူစဲးစးဒီး ခီပညီ အလူစဲးစးန့ၣ် အကဘၣ်သူအီၤလၢအလူလီၤမနီၤ ခီပညီအသံအါမး အသံအကၠိၣ်မ့ၢ်အါဒီး နသူအလူန့ၣ်အဂ့ၤမး အ slogan ဝဲဒၣ်မး မ့ၢ်တၢ်မၤန့ၣ်န့ၣ် ရှင်းပြတော့ ပြင်လီၤနီၤ တၢ်မၤလ့လ့ ခွ့ပံဝဲပံမး အဝဲသ့ၣ်တဲဝဲန့ၣ် ဒီးခဲအံၤန့ၣ် တၢ်အိၣ်သးန့ၣ် ဒုးသုးမီၤစိရိၤန့ၣ် တၢ်အိၣ်ကဲန့ၣ်ပှၤတနီၤ ဟဲတၢ်မၤဂၤဂၤ တၢ်မၤဂၤဂၤန့ၣ် ပူၤတ့ၢ်ဝဲန့ၣ် အထီၣ်သဖံဂ့ၤ ကရ့ၣ်နံၤကီၢ်စဲၣ်န့ၣ် သံကလၢာ်လၢာ် သံကလၢာ်လၢ ပှၤဆီတလဲလီၤလီၤလၢအဝဲ ခီဖျိ ထီၣ်မၤတၢ်ထီၣ်ဒုး အမၤတၢ်ထီၣ်ဒုး အဝဲဒၣ်တၢ်ဘၣ်ဂီၢ်န့ၣ် မ့ၢ်လၢဆှၢကဒါဒီးလၢယိၤဒိၣ်ကလံၤစိးဘၣ်န့ၣ် ထီၣ်လၢယိၤဒိၣ်ကလံၤစိးလၢနဘၣ်န့ၣ် ကလီန့ၣ် အဖဲ လီၢ်ကၤသ့ၣ်တၢ်စ့ၢ်န့ၣ် အဝဲသ့ၣ်ပၣ်ဃုာ်ဒၣ် အပၣ်ဃုာ်ဖဲန့ၣ်အဃိန့ၣ် အဝဲဒၣ်ပှၤပာ်လီၤတၢ်စုကဝဲၤလၢန့ၣ် သုးတဒူၣ်အံၤနီၤ သုးတၢ်မၤငါန့ၣ်နီၤ တဘျီမ့ၢ်ဟဲက့ၤလီၤခဲအံၤန့ၣ်ဒီး မ့ၢ်ဟဲနုာ်လီၤလၢကညီပံၤန့ၣ် ကဘၣ်ပာ်လီၤတၢ်စုကဝဲၤဒၣ်နီၤ ဒီးတကးဒံးဘၣ်သုးလၢအပာ်လီၤတၢ်စုကဝဲၤ 617 ဂၤတဒူၣ်နာ်က့န့ၣ် ဒီးတၢ်ကစီၣ်ပာ်ဖျါန့ၣ် အပူၤတ့ၢ်န့ၣ်လၢယိၤဒိၣ်ကလံၤစိးဘၣ်န့ၣ် ပာ်လီၤတၢ်စုကဝဲၤအကျါန့ၣ် အတၢ်ပၣ်ဃုာ်န့ၣ် မ့ၢ်သုးခိၣ်ထွန်းထွန်းလတဂၤန့ၣ် ထွန်းထွန်းလန့ၣ် မ့ၢ်အပာ်လီၤတၢ်စုကဝဲၤလၢန့ၣ် ပၣ်ဃုာ်ဧါ ယန့ၣ်အဃိန့ၣ် အဝဲတၢ်လၢပာ်လီၤတၢ်စုကဝဲၤညီနုၢ်လီၤန့ၣ် မ့ၢ်လဲၤတ့ၢ်ဒုးန့ၣ်ဝဲန့ၣ် ပာ်လီၤတၢ်စုကဝဲၤလၢနီၤ ဒီး တၢ်ပာ်လီၤတၢ်စုကဝဲၤန့ၣ် ပပာ်လီၤတၢ်စုကဝဲၤန့ၣ် လၢန့ၣ်ပၤန့ၣ် ပၣ်ဆိန့ၣ် ကျိဝၣ်န့ၣ် ပှၤတဟ့ၣ်က့ၤဘၣ်နီၤ ဒီးလၢပှၤမ့ၢ်ဝဲလၢတၢ်ကျိသ့ဝၣ်သ့ၣ်န့ၣ် ပှၤမ့ၢ်ဟ့ၣ်လီၤက့ၤဒီး ပှၤတဲအိၣ်တဖုဒီး နမ့ၢ်တၢ်ကစီၣ်ဒီးပာ်ဖျါနီတမံၤဘၣ်နီၤ ပှၤတဲသးတလံၤကျါမးနီၤ ယတဲဆါလိာ်သးန့ၣ် ယဆိန့ၣ် ကျိဝၣ်ဒီးဟ့ၣ်လီၤက့ၤ ပှၤတဟ့ၣ်လီၤဘၣ်နီၤ မ့မ့ၢ်လၢကစၢ်ဒီး မ့ၢ်ဘၣ်ပျဲက့ၤန့ၣ်ခါန့ၣ် ဘၣ်ပျဲက့ၤန့ၣ် ပှၤဆူတၢ်ဒုးလံနီၤ ပှၤပာ်လီၤတၢ်စုကဝဲၤလံတဘျီန့ၣ် ဖဲအကျဲလဲၤဝဲသ့လဲၤဝဲဘၣ်တၢ်မိၣ်လဲၤအသးန့ၣ် နဘၣ်ဆှၢလဲၤဆှၢက့ၤအီၤတကွၢ်တၢၢ်နီၤ နမၤသံအီၤဒီးတသ့ဘၣ်တခါ တၢ်သိၣ်တၢ်သီလၢမ့ၢ်ကွၢ်လၢ international တၢ်သိၣ်တၢ်သီဒီး အနီၢ်ကီၢ်လီၤနီၤ ဒီးသုး ပတဲလၢတၢ်မၤဂၤသုးထီၣ်ခါမးနီၤ လၢတၢ်ကစီၣ်ပာ်ဖျါအသိးန့ၣ် တနီၤကွဲးတၢ်ကစီၣ်န့ၣ် ကါန့ၣ်အါမး နာ်က့ကါန့ၣ် ကွၢ်လီၤတံၢ်န့ၣ် တဲဝဲဒၣ်ကါခိၣ် 30 န့ၣ် ခိၣ် 30 န့ၣ် ပာ်ထဲကါန့ၣ်မ့ၢ် ယဲၢ်ခိၣ်နီၤ ကါဂၤသ့ၣ်တဖၣ်န့ၣ် ပာ်ဖှိၣ်ခိၣ်န့ၣ် အိၣ်ဝဲဒၣ်ခိၣ် 30 နီၤ ဖီဂါမးနီၤ ကါ ဆီၣ်ဘ့ကါဖးဒိၣ်ဒီး ဆီၣ်ဘ့ကါတခိၣ်န့ၣ် ပှၤခးတယာ်ဝဲလၢ ဆီၣ်ဘ့ဒိၣ်ဒီးပှၤဂၤ 40 တြီၤနီၤ နာ်က့တၢ်ကစီၣ်တခါတမံၤကွဲးနီၤ တဲပှၤနီၣ်ဂံၢ်ဝဲလၢ 1000 ညါန့ၣ် ဟဲထီၣ်ခဲအံၤ မ့ၢ်ဘၣ်အိၣ်အ 1000 ဒီးဖဲဟဲထီၣ်လၢကျဲတီၤန့ၣ် တၢ်ကစီၣ်န့ၣ် ကွဲးဖျါအိၣ်တခါဒံး တၢ်လီၢ်လီၤတံၢ်လီၤဆဲးဖဲလဲၣ်တီၤသ့ၣ်ညါဘၣ် တၢ်လီၢ်တတီၤန့ၣ် ပှၤခးဒီးဖဲန့ၣ် အကျါန့ၣ် ဘျံးသးတဘျုးဘ့ၣ်လံနီၤ တၢ် ယွၤမ့ၢ်ပိၢ်ဧါ ဒီးလၢသုးက့တၢဘၣ်န့ၣ် ပှၤယါလံမးနီၤ သုးက့တၢဘၣ်န့ၣ် ပှၤခးဖဲန့ၣ်လံ တၢ်မၤဝဲ အကါန့ၣ်မ့ၢ်ကဟဲထီၣ်ပိၢ်သးဒ်လဲၣ်နီၤ ကဝဲဟဲဝဲ တဲဝဲဒၣ်တၢ်အိၣ်လၢမီၣ်လမၠဲၣ်ထီၣ် အိၣ်လၢသထူၣ်ဒီးကက့ၤလဲၤဒၣ်လၢမီၣ်လမၠဲၣ်ဒၣ်န့ၣ်ဘၣ်နီၤ ကလဲၤမီၣ်လမၠဲၣ် မီၣ်လမၠဲၣ်ဖျဲလီၤ ဟဲကထီၣ်ဒၣ်လၢဖးအါနီၤ ဖးအါဘျီ ကဟဲထီၣ်လၢ မၠၣ်ဝတံမးနီၤ အကျဲဒ်သိးပတဲန့ၣ် ကဟဲထီၣ်ဝဲလၢ အဝဲဒၣ်တလၢၤကီၢ်စဲၣ်တဖၣ်လီၤမးနီၤ, ကဟဲထီၣ်ဝဲလၢဃိၣ်လိာ်ကျိလၢမနုာ်တဖၣ်န့ၣ် ကဟဲထီၣ်ဝဲဒၣ်လၢ ထီၣ်ကဒါက့ၤလီၤဒီး ဟဲထီၣ်လၢဖးအါမး, အမ့ၢ်ထီၣ်လၢမုၢ်ထီၣ်ဘၣ်န့ၣ် အတၢ်နညီ မုၢ်ထီၣ်ဘၣ်လၢ တၢ်ဒုးကဲထီၣ်ကတၢၢ်တၢၢ်မး လၢဝဲဒၣ်တလၢၤကီၢ်စဲၣ်ပူၤနီၤ လၢဒမးသးလၢမတၤလၢကဘၣ်ဟဲဖၠးကျဲသ့ၣ်တဖၣ်န့ၣ်မးနီၤ, ကန့ၣ်ကၠိဒိကဲဒိလၢန့ၣ်ကျါန့ၣ် ဟဲဝဲတပၢၢ်လီၤ ကဟဲကဒါလၢဖးအါ တၢ်ကစီၣ်န့ၣ် ပာ်ဖျါယၤလီၤနီၤ, နာ်က့ မ့ၢ်ကွၢ်လၢသုးခိၣ်ဒးဘီအ post လီၤန့ၣ် လိၣ်ဘၣ်ဟဲမ့ၢ်အါဟီဒီးနီၤ, ဟဲဒ်အါန့ၣ်ဒ်အဲၣ်လီၤ, ခးဒ်မုၢ်မးနီၤ, အဝဲတဲန့ၣ် မ့ၢ်ဝဲတၢ်ကစီၣ် လၢဝဲဒၣ်သုးခိၣ်ဒးဘီဃ့ထီၣ်တၢ်မၤစၢၤအံၤဒီး ပအဲၣ်ဒိးလၢပပှၤကလုာ်သ့ၣ်တဖၣ်န့ၣ် မၤစၢၤသကိးနီၤ, ယဟ့ၣ်ဆူၣ်ထီၣ်ဝဲဒၣ်ယပှၤကလုာ်နီၤ, ယဟ့ၣ်သဆၣ်ထီၣ်ယပှၤကလုာ်အခံကိးဂၤဒဲး, မၤစၢၤကိးဂၤဒဲးတက့ၢ် ယအဲၣ်ဒိးတဲလီၤနီၤ, ဖဲမၤစၢၤန့ၢ်နီၤ, မၤစၢၤန့ၢ်မးနီၤ, မၤန့ၢ်ဆူၣ်တမ့ၢ်ဘၣ်, မၤစၢၤန့ၢ်နီၤ, မၤလၢစေတနာတမ့ၢ်ဘၣ်နီၤ, မ့ၢ်မၤစေတနာသုပတဲဝဲဒၣ် တၢ်လၢပလဲၤထၢထီၣ်ပူၤယဲန့ၣ် ပှၤလၢနတၢ်သးအိၣ်မးနီၤ, တၢ်သးအိၣ်လီၤနတ့န့ၢ်တဘၣ်ခံဘၣ်န့ၣ်မး တၢ်သးအိၣ်န့ၣ်တဲဆၢပှၤသ့လီၤ, ကန့ၣ်အဃိန့ၣ် ကထါဒ်မၤတၢ်သးအိၣ်န့ၣ်လီၤနီၤ, ဘၣ်မၤသကိးမးနီၤ, ဘၣ်မၤလၢတၢ်သးအိၣ်တမ့ၢ်လီၤ, ဘၣ်မၤလၢတၢ်သူၣ်ဒူသးဒူလီၤ, တၢ်သူၣ်မံသးမံ ဘၣ်မၤသကိးဃူဃူမးနီၤ, လၢပပှၤကလုာ်ပထံကီၢ်ကီၢ်န့ၣ်, ပတဲပၠးကန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤနီၤ, စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်, တၢ်ဘျုးလီၤ, တၢ်ဘျုး.